ဂီၤလၢအဂ့ၤ တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲး, ဖဲမဟါတနံၤန့ၣ် ယတဲလီၤတၢ်ကစီၣ်တချုးတဝၢ်ဘၣ်, အဃိသတးဒီး တဂီၤညါအံၤ တၢ်ဆၢကတီၢ်အိၣ်တစဲးဖိတချုးလဲၤမၤတၢ်ဘၣ်, အဃိသတးဒီးကဟဲတဲပၠးကွံာ်ဒီပုၢ်ဒီဝဲၢ်လၢတၢ်ကစီၣ် လၢအကဲထီၣ်တ့ၢ်လံသး ခံသီသၢသီလံ, တခါဖိ, တၢ်ကစီၣ်ဝဲန့ၣ် ယဟံးန့ၢ်လၢ The Guardian အဝဲကွဲးဝဲဒၣ်ဘၣ်ဃးဒီးသးစၢ်တဂၤဂ့ၢ် ထီၣ်ဖီလၢပီၣ်လဲၣ်ပူၤန့ၣ် 49 သီ, ကွဲးဝဲဒၣ်ဒ်အံၤ ဖဲ 24, 2018 န့ၣ် The Guardian ပာ်ဖျါထီၣ်ဝဲဒၣ် တၢ်ဂ့ၢ်လၢအလီၤလးဖးဒိၣ်ဘၣ်ဃးဒီး Aldi Novel Adilang အဝဲန့ၣ်သးစၢ်တဂၤ အိၣ်ဝဲဒၣ် 19 နံၣ်, အိၣ်တၢ်လီၢ်န့ၣ် ကီၢ်စူလါဝ့စံ Indonesia, အဝဲဒၣ်န့ၣ် အအိၣ်လၢဒဲမၤညၣ်အပူၤ လၢပီၣ်လဲၣ်ဒိၣ်အကျါ ယံာ်တ့ၢ်မး 49 သီ, အခီပညီအဒဲမၤညၣ်န့ၣ် ထီၣ်ဖီလၢပီၣ်လဲၣ်ပူၤ, ဒီးတၢ်ကစီၣ်န့ၣ်ကွဲးဝဲဒၣ် တၢ်ကစီၣ်စံးဝဲဒၣ်လၢ Aldi မ့ၢ်ပှၤဒွဲၣ်ကဲၤထီၣ်မ့ၣ်အူ လၢဒဲဃုညၣ် ဒ်သိးညၣ်တဖၣ်ကဟဲကတ့ၤထီလၢတၢ်လီၢ် လၢတၢ်တ့ၤပာ်ဃာ် ဒီးကိးနွံဒဲး ပှၤကဟဲဟံးန့ၢ်ညၣ်တဖၣ် ဒီးဟဲစိာ်န့ၢ်ဃုာ်စ့ၢ်ကီးဒီး Aldi အတၢ်အီၣ် ဒီးထံအီသ့ၣ်တဖၣ် ဒီးသိလၢကဒွဲၣ်ဝဲဒၣ်အဂီၢ်, ဒဲမၤညၣ်အံၤန့ၣ် အိၣ်ယံၤဒီးခိခိၣ် လၢအမ့ၢ်ဝဲဒၣ်ဝ့ၢ်တဖျၢၣ်ကိးဝဲဒၣ်လၢ Manado, အိၣ်ယံၤဒီးခိခိၣ်န့ၣ် 125 ကံလိ, ဒီးဒဲဝဲန့ၣ်အဖီလာ်န့ၣ် ဘၣ်တၢ်စၢဃာ်ဝဲဒၣ်ဒီးပျံၤ လၢအအိၣ်ဒီးနီၢ်သက့ၤ, ယိၤကိးဝဲဒၣ် စမီၤ, တၢ်လၢနီၢ်သက့ၤန့ၣ် ဒ်သိးဒီးကဘီဖးဒိၣ်သ့ၣ်တဖၣ်အိၣ်ဒီးနီၢ်သက့ၤမ့ၢ်ဧါ, ပတုာ်တၢ်လီၢ်ဒီးပှၤစူးလီၤဝဲဒၣ်နီၢ်သက့ၤန့ၣ် ဒ်သိးဒီးကဘီသုတသုးလီၢ်သုးကျဲတဂ့ၤ, အဝဲအဒဲတဖျၢၣ်သနာ်က့အိၣ်စ့ၢ်ကီးဒီးနီၢ်သက့ၤတဲဝဲဒၣ်, ဒ်သိးဒီးအသုတသုးလီၢ်သုးကျဲတဂ့ၤန့ၣ်လီၤ. ဒ်သိးဒဲအံၤန့ၣ် သုတလီၤထွံ ဘၣ်ဆၣ် တဲဝဲဒၣ်ဖဲလါ July ဖးဖီ ကလံၤမုၢ်ဟဲဆူၣ်ဆူၣ်အဃိ Aldi အဒဲမၤညၣ် အပျံၤထူၣ်ဖျဲးကွံာ် ဒီးအဝဲ ဒီးအဒဲန့ၣ် လီၤပီစိာ်အီၤယံာ်ထီၣ်မးကွ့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 န့ၣ်လီၤ. အခီပညီယံာ်ထီၣ်ဒီးကၢၢ်န့ၣ် လၢအနီၢ်ကီၢ်န့ၣ် အဝဲအဒဲန့ၣ်အိၣ်ယံာ်ဒီးကၢၢ်န့ၣ် 125 ကံလိလံ, ဘၣ်ဆၣ်သနာ်က့ အတၢ်န့ၣ် ခီဖျိလၢအပျံၤတဲာ်အဃိသတးဒီး လီၤပီန့ၣ်ကၠီဝဲဒၣ်ဒဲထီၣ်ဖီဝဲဒၣ်ကန့ၣ်ကွ့ကွ့န့ၣ်လီၤ. အဃိဒဲန့ၣ် လဲၤဘူးထီၣ်ဝဲဒၣ်လၢကီးတဖျၢၣ်အမံၤန့ၣ် ပကိးလၢကီးကွီမ်, တၢ်လၢကီးကွီမ်န့ၣ် လီၤဂာ်ဘၣ်ယၤ အကဲကီးတဘ့ၣ်လၢ အမဲရကၤကဲဝဲဒၣ်အကစၢ် ယံာ်ထီၣ်ဒီးဝ့ၢ် Manado လၢအအိၣ်ဝဲအကံလိလၢအကထိညါလံ. Aldi အိၣ်ဒီးတၢ်အီၣ်ထဲစှၤသီအဂီၢ်ဝံၤ အဝဲဒၣ်ဘၣ်တခွဲးအီၣ်ညၣ် ကၣ်အီၣ်ဝဲဒၣ် ဒီးသူဝဲအဒဲအက့အခီအတၢ်သ့ၣ်အရဲၣ်သ့ၣ်တဖၣ် လၢကဒွဲၣ်ကဲၤထီၣ်မ့ၣ်အူကၣ်အီၣ်ညၣ်အဂီၢ်န့ၣ်လီၤ. မ့မ့ၢ်လၢထံန့ၣ် အီၣ်ဒၣ်ပီၣ်လဲၣ်အထံတဆံးတက့ၢ်. ဘၣ်ဆၣ် အဝဲဒၣ်အိၣ်ဒီးအခိၣ်နူာ်စီဒီးတဲဝဲဒၣ် အဝဲစူၢ်လီၤဝဲဒၣ်ဆ့ကၤလၢပီၣ်လဲၣ်ထံန့ၣ် ပာ်ဝဲဒၣ်တကၠိဖိဒီး ကဘံးဝဲဒၣ်အဆ့ကၤထံန့ၣ် လီၤဝဲကယီကယီဒ်သိးဒီးအံသၣ် လၢအအိၣ်လၢပီၣ်လဲၣ်ကျါသ့ၣ်တဖၣ်န့ၣ် ကဘုးတၢ်တ့ၢ်လၢအဆ့ကၤလိၤတဲဝဲဒၣ် ပှဲၤဝဲဒၣ် လၢအဆ့ကၤတဘျီဒ်သိး အံသၣ်တဖၣ်ကစှၤလီၤကွံာ် ဒီးအနီၢ်ခိသုတဒိးန့ၢ်ဘၣ်အံသၣ်အါတလၢတဂ့ၤန့ၣ်လီၤ. ဝံၤဘျီန့ၣ် Indonesia အရူလၢ Japan အကီၢ်စံးဝဲဒၣ် ကဘီလၢအလ့ၣ်လိၤကျဲဖဲန့ၣ် အဘ့ၣ်လၢအဆံညါ ဘၣ်ဆၣ်ပှၤတထံၣ် Aldi နီတဂၤဘၣ်. တုၤမ့ၢ်လၢကဘီလၢအမံၤမ့ၢ်ဝဲဒၣ် MV Apegiyo, MV Apegiyo လၢအအိၣ်ဒီး Panama အနီၢ်တယၢ်တဘ့ၣ် လဲၤဘၣ်ကျဲဖဲန့ၣ်ဒီးမၤစၢၤဝဲဒၣ်ဖဲကီးကွီမ်ပီၣ်လဲၣ်အတၢ်ပၢဖဲ 31 သီ လါ August 2018 န့ၣ်လီၤ. အခီပညီ August ဒီးတလါညါ ဒီး July ဒီးဖးဖီလါ အတၢ်န့ၣ်အခီပညီတလါဘျဲၣ်တဲာ်တနဲာ်န့ၣ်လီၤ. အဃိသတးဒီးစးထီၣ်လၢ Aldi အဒဲထူၣ်ဖျဲးလၢပီၣ်လဲၣ်အပူၤ အိၣ်ဝဲဒၣ်ယံာ်ဝဲဒၣ်တလါဒီးဖးဖီန့ၣ်လီၤ. ဖဲပှၤမၤစၢၤ Aldi ဝံၤအလီၢ်ခံ ကဘီ MV Apegiyo အခိၣ် ဆဲးကျိးဒီးကၢနံၤဖဲကီးကွီမ် ပှၤဘၣ်မူဘၣ်ဒါတဖၣ် ဒီးဆှၢဝဲဒၣ် Aldi ဆူ Indonesia အရူလၢ Japan အကီၢ် ဖဲ 6, 9, 2018 န့ၣ်လီၤ. ဖဲကဘီအံၤန့ၣ် လဲၤဝဲဒၣ်လၢ Japan ကီၢ်အဆၢကတီၢ်န့ၣ်လီၤ. ဒီး Indonesia ပှၤဘၣ်မူဘၣ်ဒါ လၢ Japan အကီၢ်စံးဝဲဒၣ် Aldi ဂုာ်ကျဲးစၢးပာ်ဖျါထီၣ်အတၢ်ပနီၣ်အကလုာ်ကလုာ် လၢပှၤကထံၣ်အီၤ, ဘၣ်ဆၣ် တကဲထီၣ်ပာ်ထီနီတမံၤဘၣ်. အကတၢၢ် အဝဲပာ်ဖျါထီၣ်တၢ်ကံးညာ် ဒ်သိးဒီးပှၤကထံၣ်အီၤ, ဒီးလၢခံန့ၣ် ကဘီ MV Apache O ဟဲဒီးထံၣ်ဝဲဒၣ်ဒီးမၤစၢၤက့ၤအီၤန့ၣ်လီၤ. ပှၤဘၣ်မူဘၣ်ဒါစံးဝဲဒၣ် Audi ပျံၤတၢ် ဒီးဟီၣ်အါဘျီမးန့ၣ်လီၤ. မ့ၢ်လၢ ဘၣ်ထီၣ်ဖီလၢပီၣ်လဲၣ်ပူၤ တၢ်အီၣ်တအိၣ်တသ့ၣ်ညါစ့ၢ်ကီးဘၣ် လၢတၢ်ကမၤသးဒ်လဲၣ်. ဒ်လဲၣ်ဂ့ၤ Audi န့ၣ် အတၢ်အိၣ်ဆူၣ်အိၣ်ချ့ဂ့ၤကစီဒီ ဒီးက့ၤဘၣ်လၢအဟံၣ်ဖဲဝ့ၢ်မၤနၤဒိၤ ကီၢ်စူလါဝ့စံန့ၣ် ဖဲ 8/9/2018 အနံၤန့ၣ်လီၤ. ဒီး Audi န့ၣ် တဲဖျါထီၣ်စ့ၢ်ကီးဝဲဒၣ် ဖဲပှၤမၤတၢ်ကစီၣ်သ့ၣ်တဖၣ်လဲၤသံကွၢ်အီၤနီၤ, အဝဲဒၣ်စံးဝဲဒၣ်လၢ သးဆိကမိၣ်လၢသးလဲၤဃုတၢ်သံတီတီလီၤ. အခီပညီလဲၤမၤတၢ်လၢပီၣ်လဲၣ်ပူၤတခါန့ၣ်ဒုး မ့ၢ်တၢ်လဲၤဃုတၢ်သံလီၤ. ဆိကမိၣ်စ့ၢ်ကီးလၢကဖုသံလိာ်သးလၢပီၣ်လဲၣ်အပူၤ, ဘၣ်ဆၣ်သနာ်က့ အဝဲသးတဲဝဲဒၣ်သးနီၣ်ထီၣ်ဘၣ်သးမိၢ်သးပၢ် အတၢ်ကတိၤ, တဲဝဲဒၣ်လၢဖဲနဘၣ်ကီဘၣ်ခဲအခါ ဃ့ဘါထုကဖၣ် ဒီးလၢဒဲထူၣ်ဖျဲးပူၤ အဆၢကတီၢ်ဝံၤ ဖဲသးဒဲထူၣ်ဖျဲးဝံၤအခါန့ၣ် သးဘၣ် ဝံသးစူၤ ဒီးလၢဒဲထူၣ်ဖျဲးအပူၤန့ၣ် သးအိၣ်စ့ၢ်ကီးဒီးလံာ်စီဆှံအဃိ သးဃ့ဘါထုကဖၣ်တၢ်န့ၣ်လီၤ. အဝဲန့ၣ်မ့ၢ် Audi ပှၤသးစၢ်တဂၤ အဂ့ၢ်အကျိၤ လၢအဝဲဒၣ် ဘၣ်အိၣ်ဝဲဒၣ်လၢပီၣ်လဲၣ်ပူၤန့ၣ် ယံာ်ဝဲဒၣ်တလါဘျဲၣ် ဒီးလၢခံန့ၣ် ပှၤလဲၤထံၣ်က့ၤအီၤန့ၣ်လီၤ. အဃိသတးဒီးပဝဲဒၣ်သ့ၣ်တဖၣ်ပတၢ်အိၣ်မူ ပမ့ၢ်ဘၣ်သဂၢၢ်ဒီး တၢ်ကီတၢ်ခဲဒ်န့ၣ် မ့ၢ်ပကဆိကမိၣ်က့ၤဒ်လဲၣ်, တၢ်လၢပီၣ်လဲၣ်န့ၣ်ဒီးတၢ်ကလံၤကၠီဝ့ၢ်ကၠီဝီနၤ, ယံာ်ထီၣ်ကံလိလါကထိလါကထိသ့ၣ်တဖၣ်, မ့တမ့ၢ်လၢယဆိကမိၣ်သးကဘီလ့လၢတဘၣ်တီၤဘၣ်ဒီး ယဆိကမိၣ်သးလၢတၢ်အိၣ်မူဒီးကဟးဂီၤတၢ်ခီကသံလၢပီၣ်လဲၣ်ပူၤလီၤ. ဘၣ်ဆၣ်သနာ်က့ဒီး လၢအကတၢၢ်န့ၣ်ဒီး အဝဲတဲဝဲဒၣ်လၢ သးဃ့ဘါထုကဖၣ်တၢ် ခီဖျိလၢသးမိၢ်သးပၢ် တဲဃာ်သးလၢ ဖဲဘၣ်တၢ်ကီတၢ်ခဲအခါန့ၣ် ဘၣ်ဃ့ဘါထုကဖၣ်တၢ် ဒီးလၢသးဒဲပူၤန့ၣ် အိၣ်စ့ၢ်ကီးဒီးလံာ်စီဆှံန့ၣ်လီၤ. အဃိသတးဒီးအဝဲအံၤန့ၣ် ပကတဲဒ်မးလၢကမ့ၢ်ပှၤခရံာ်ဖိစှၤဂၤ လၢ Indonesia ကီၢ်, တၢ်လၢ Indonesia န့ၣ် မ့ၢ်ကီၢ်တဘ့ၣ်လၢပှၤဘါ Muslim အတၢ်ဘါအါကတၢၢ်လၢဟီၣ်ခိၣ်ချၢ, ဒီးပှၤခရံာ်ဖိဒီးကအိၣ်တနီၤ ယဆိကမိၣ်သးလၢအနီၣ်ဂံၢ်နီၣ်ဒွးတအါပသံဘၣ်. အဝဲအံၤန့ၣ် မ့ၢ်ဝဲဒၣ် Audi အဂ့ၢ်အကျိၤတနီၤလၢ The Guardian ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဘျုးဒိၣ်မးလီၤ.